ဒီးဝဲယဟဲတဲဖဲသုတၢ်ကစီၣ်တခါနီၤ, တၢ်ကစီၣ်တခါဒုး ဘၣ်ဃးဝဲဒၣ်လၢအမါန့ၣ် အဂဲၤဝဲဒၣ်လီၢ်ကစၢ်, လီၤဒုးန့ၣ် အဝၤန့ၣ် မၤဒၢၣ်အီၤမ့ၢ်နီၤ, လၢခံဝံၤဒုးသံမ့ၢ်နီၤ. တၢ်ကဲထီၣ်သးဟီဒုးဖဲ 18 သီ တလါညါအံၤ, ကဘၣ်ဖဲ 9 နၣ်ရံၣ်ကပိာ်ကပၤဖဲန့ၣ်မ့ၢ်နီၤ. အဝဲသ့ၣ်ဒီမါဝၤခံဂၤန့ၣ် အဝဲသ့ၣ်စူးဃာ်ဝဲဒၣ်စ့မ့ၢ်နီၤ. စ့ဒုးစူးဃာ်ဝဲန့ၣ် ကအိၣ်ဖဲ 20000 ဘျဲၣ် 20500 မၢဖဲန့ၣ်မ့ၢ်နီၤ. ဖဲန့ၣ်ဝံၤဒုးန့ၣ် အဝဲအမါဟီဒုးန့ၣ် အဟံးဝဲစ့တခါအံၤ, ဘျီဒုးန့ၣ် လဲၤဂဲၤဝဲဒၣ်လီၢ်ကစၢ်ဝံၤဒုးန့ၣ် လၢကၠီမ့ၢ်နီၤ ယဲန့ၣ်. ဖဲန့ၣ်ဝံၤဒုးန့ၣ် ဒ်ခံဝံၤ အဝဲသ့ၣ်ဒီမါဝၤခံဂၤန့ၣ် တဲအါလိာ်သးမ့ၢ်နီၤ. တၢ်အမါလဲၤဂဲၤအဃိသတးန့ၣ် စ့လၢာ်လီၤဒုး ဟဲက့ၤလၢဟံၣ်လီၤဒုးန့ၣ် ဒီးအဝၤသ့ၣ်သးဟဲထီၣ်စ့ဝံၤဒုးန့ၣ် ဒီမါဝၤခံဂၤန့ၣ် အအ့ၣ်လိာ်သးဝံၤတဲအါလိာ်သးဖဲန့ၣ်မ့ၢ်နီၤ. ဒီးအဝဲသ့ၣ်ခံဂၤတဲအါလိာ်သးဝံၤဒုးန့ၣ် မ့မ့ၢ်အမါတဂၤဟီဒုး အဝဲလဲၤဂဲၤ အဂဲၤလီၢ်ကစၢ်စ့လၢာ်ဝံၤဒုးန့ၣ် တုၤလၢတဲအါလိာ်အမါန့ၣ် သးဟဲပှံၢ်ဒီးသးဟဲထီၣ်ကိးဃါတၢ်ဒိၣ်န့ၢ်ဒံး အဝၤဒံးမ့ၢ်နီၤ. ဖဲန့ၣ်အဝၤန့ၣ်က့ သးဟဲပှံၢ်ဒီးလီၤဒုးန့ၣ် အဝၤန့ၣ် မၤဒၢၣ်အီၤ ထူတိၢ်တဲာ်အီၤကဲန့ၣ်မ့ၢ်နီၤ. အမၤဒၢၣ်အီၤဖဲန့ၣ် ဖဲန့ၣ်ဝံၤလီၢ်ခံလီၤဒုးန့ၣ် ဒီမါဝၤခံဂၤန့ၣ် တၢ်တဟါန့ၣ်န့ၣ် အဝဲသ့ၣ် အမံဂၤတီၤဂၤတီၤလီၤ. အမါမံတတီၤ အဝၤမံတတီၤဖဲန့ၣ်လီၤမ့ၢ်နီၤ. ဒီးဖဲ 19 သီကဘၣ်ဖဲဖးဖီမုၢ်ဖဲန့ၣ်မ့ၢ်နီၤ အဝၤန့ၣ်ဧါ အလဲၤဝဲဒၣ်လၢအမါမံအလီၢ်ဖဲန့ၣ်ဘျီဒုးန့ၣ်န့ၣ် အလဲၤဖီၣ်စးပၠးဝဲမ့ၢ်နီၤ. အမါတဂၤဒုးအကဲလၢ ခုၣ်လီၤဒီဂၤလံမ့ၢ်နီၤ, ဒီကျီၢ်န့ၣ်ခုၣ်လီၤလံမ့ၢ်နီၤ. ဝံၤဒုးန့ၣ် လၢခံဝံၤသ့ၣ်ညါဝဲဒၣ်လၢအမါန့ၣ်အသံလံကဲန့ၣ်မ့ၢ်နီၤ. ဒီးဖဲန့ၣ်ဝံၤလီၢ်ခံလီၤဒုးန့ၣ် အဝၤန့ၣ် အတဲကျၢၤဝဲဒၣ်အမိၢ်ဒီးအဖံလၢတၢ်ဟဲကဲထီၣ်သးကဲန့ၣ်မ့ၢ်နီၤ. ဒီမါဝၤခံဂၤန့ၣ် တဲအါလိာ်သးအ့ၣ်လိာ်သးဘျီဒုးလၢခံ အဝဲမၤဒၢၣ်ဘၣ်အမါကဲန့ၣ် ဘျီဒုးလၢခံခဲန့ၣ် အမါန့ၣ် အသံလံကဲန့ၣ်မ့ၢ်နီၤ, တဲပၠးဝဲဒၣ်အမါန့ၣ်. ဖဲလီၢ်ခံဝံၤဒုးန့ၣ် ဒုးသ့ၣ်ညါဝဲဒီးပပလံးသ့ၣ်တဖၣ်အီၤလၢပလံးန့ၣ်ဟဲတုၤ ဝံၤဒုးန့ၣ် ပလံးန့ၣ် အသမံသမိးဝဲဒၣ်အမါတဂၤအံၤမ့ၢ်နီၤ, အဆဲးကွၢ်ဝဲ သမံသမိးဝဲ ဒီး မၤကွၢ်ဝဲန့ၣ် အမါတဂၤအံၤန့ၣ် သံန့ၣ်ကအိၣ်လံလၢ တဘျုးနၣ်ရံၣ်လံမ့ၢ်နီၤ, ခးမါဝဲန့ၣ် ကဘၣ်လၢ 12 နၣ်ရံၣ်လံမ့ၢ်နီၤ, အမါတဂၤအံၤသံန့ၣ် အခီပညီန့ၣ် အ့ၣ်လိာ်သးလၢ 18 သီ မုၢ်ဟါလီၤ 9 နၣ်ရံၣ်ဘျဲၣ်ဖဲန့ၣ် တဲအါလိာ်သးမၤဒၢၣ်လိာ်သးဖဲန့ၣ် ဘျီဒုးန့ၣ် 19 သီ ဟါလီၤခီ မုၢ်နၤခီမး အဝၤန့ၣ် သ့ၣ်ညါလၢအမါန့ၣ်သံအၢကဲန့ၣ်မ့ၢ်, ပလံးန့ၣ်ဟဲသမံသမိးလီၤဒုးန့ၣ် အမါန့ၣ်အသံန့ၣ် ကဘၣ်လၢ ကအိၣ်လံလၢ 12 နၣ်ရံၣ်အတီၢ်ပူၤလံမ့ၢ်နီၤ. ဒီးအဖျါလိာ်ဂၤဝဲဒၣ်လၢအဝဲသ့ၣ်ဒီမါဝၤခံဂၤန့ၣ် အတဲအါလိာ်သးအ့ၣ်လိာ်သးဘျီဒုးန့ၣ် မၤဒၢၣ်မၤဝီလိာ်သး မုၢ်လီၤဒုးန့ၣ် တၢ်တဟါန့ၣ် အဝဲသ့ၣ်က့ၤမံတဂၤတတီၤလီၤ. မ့မ့ၢ်အမါဟီဒုးန့ၣ် အက့ၤထီၣ်မံလၢ အဟံၣ်ခံထၢတကထၢမ့ၢ်နီၤ, လၢကဒံတဖျၢၣ်အဖီခိၣ်ဖဲန့ၣ်. ဖဲန့ၣ်ဝံၤလီၢ်ခံန့ၣ် အဝဲသ့ၣ် ယဆိကမိၣ်မုၢ်ဝါထီၣ်သ့ၣ်န့ၣ်က့ အဝၤတလဲၤကွၢ်စုၣ်ယဲၢ်ဘၣ်, မုၢ်ဟါလီၤဖးဖီမုၢ်မး အမါအဝၤန့ၣ် အလဲၤဆဲးကွၢ်ဝဲဒၣ်အမါဘျီ သ့ၣ်ညါဝဲဒၣ်လၢအမါန့ၣ်အသံမ့ၢ်နီၤ. ဒီးဖဲတၢ်က့ၤဆဲးကွၢ်က့ၤဝဲဒၣ်အမါတဂၤအံၤန့ၣ် အမါတဂၤန့ၣ် အမိၢ်ပှၢ်ဒီတဂၤန့ၣ် အထီၣ်လုးလံမ့ၢ်နီၤ, အဝဲထီၣ်လုးထီၣ်လါလံ. ဘျီဒုးန့ၣ် အဝဲသ့ၣ်ဒီမါဝၤခံဂၤညါဘီလီၤနီၤ, အဝၤန့ၣ်အိၣ်ဝဲဒၣ် 33 နံၣ်ဒံးလီၤ, မ့မ့ၢ်အမါမးအအိၣ်ဝဲဒံး 24 နံၣ်ဒံးလီၤမ့ၢ်နီၤ. အဃိသတးဒီပုၢ်ဝဲၢ်နီၤ ပမ့ၢ်က့ၤကွၢ်ကဒါက့ၤနီၤ ဘၣ်ဃးလၢတၢ်တၤကျိၣ်တၤစ့န့ၣ် အတက့ၤဟ့ၣ်ပှၤတၢ်ကဲဘျုးကဲဖှိၣ်နီတမံၤအီၤနီၤ, ဒုးကဲထီၣ်ဝဲဒၣ် ဟံၣ်ပူၤဃီပူၤတၢ်အ့ၣ်လိာ်ဆိးက့လိာ်, ဟံၣ်ပူၤဃီပူၤတၢ်လီၤမုၢ်လီၤဖး, ဟံၣ်ပူၤဃီပူၤ တၢ်လီၤမၢ်မ့ၢ်နီၤ, တၢ်လီၤမၢ်စ့ၢ်န့ၣ် တၢ်တအိၣ်တယၢၤနီတမံၤလၢၤဘၣ်. ဒီးအါတက့ၢ်နၢ်ဟူဘၣ်လၢ ဘၣ်ဃးလၢတၢ်တၤကျိၣ်တၤစ့န့ၣ် နမ့ၢ်လဲၤဂဲၤစီၤသးသီသီခါဒုး အကဟ့ၣ်နၢၤနၤမ့ၢ်နီၤ, လၢခံဘီဒုးန့ၣ် အဝဲကဟ့ၣ်နၢၤနၤ, လၢခံဘီဒုး နဂဲၤဘီဒုးန့ၣ် စွဲထီၣ်စွဲထီၣ်ဘီဒုး လၢခံဘီဒုးန့ၣ် ကက့ၤအီၣ်ကဒါက့ၤနၤ, ကဟံးကဒါက့ၤဝဲ, နကဆူကဆူကဆူဘီဒုးန့ၣ် နကစွဲထီၣ်ဘီဒုးန့ၣ် လၢခံဘီဒုးန့ၣ် ကပီၢ်လီၤဟံၣ်ဧါ, ကပီၢ်လီၤဃီဧါ, ကပီၢ်လီၤကါ, ကပီၢ်လီၤမနုၤမတၤ ကယဲၢ်မ့ၢ်တၢ်အိၣ်သ့ၣ်တဖၣ်န့ၣ် ကပီၢ်လီၤဝဲလၢခံကတၢၢ်န့ၣ် တၢ်တအိၣ်နီတမံၤလၢၤဘၣ်မ့ၢ်နီၤ. အဃိသတးန့ၣ် ပှၤသးပှၢ်တဲဝဲဒၣ်လၢ မ့ၣ်အူမ့ၢ်အီၣ်ဝဲဒၣ်န့ၣ်ဟံၣ်န့ၣ်မ့ၢ်နီၤ, ဟီၣ်ခိၣ်လီၢ်အိၣ်ဒံး, ဘၣ်ဆၣ်သနာ်က့ နမ့ၢ်ဂဲၤဝဲဒၣ်တၢ်တၤကျိၣ်တၤစ့န့ၣ် တၢ်တအိၣ်ထီၣ်နၤနီတမံၤလၢၤဘၣ်မ့ၢ်နီၤ. အဃိသတးသမူသကိး ယဲယထံၣ်လၢဘၣ်ဃးတၢ်တၤကျိၣ်တၤစ့န့ၣ် အတဟ့ၣ်ပှၤတၢ်ကဲဘျုးကဲဖှိၣ်နီတမံၤဘၣ်မ့ၢ်နီၤ. အဃိသတးယထံၣ်တၢ်ကစီၣ်တခါအဃိသတး ယအဲၣ်ဒိးဟဲတဲပၠးက့ၤလၢသမူသကိးအဂၤသ့ၣ်တဖၣ်မ့ၢ်နီၤ. တၢ်ဘျုး.